မဆါ အ့ဖြ့လါထီၣ် 23 သီ တၢ်ကစီၣ်, တၢ်ကစီၣ်အဆိကတၢၢ် ရခၢၣ်ကီၢ်စဲၣ် မၢၣ်ဒီးအဝ့ၢ်ဖီခိၣ် သုးမီၤစိရိၤအပှၤသုးဖိအိၣ်လၢ ကၠ့ၣ်ကၠၣ် ဗျူဟာ သုးတၢ်လီၢ်ကဝီၤန့ၣ် မၢ်ၡးလါထီၣ် 23 သီအနံၤ ရခၢၣ်အသုးမုၢ် AA ပှၤသုးဖိအတၢ်ဒုးအီၤဒီး ဗျူဟာ တၢ်လုၢ်ခိၣ်အကိးညါပူၤန့ၣ် သုးမီၤစိရိၤပှၤသုးဖိအိၣ်အဂၤ 100, ကီၢ်ဆၢခီသုးမီၤစိရိၤပှၤသုးဖိအိၣ်အဂၤ 400 ဒီး အဟံၣ်ဖိဃီဖိ 150 ခဲလၢာ်ခဲဆ့ ပာ်ဖှိၣ်လီၤအသးအိၣ် 650 သုးကလၢၤဖးဒိၣ်တဖျၢၣ်ပသ့ၣ်ညါဘၣ်န့ၣ်လီၤ. သုးတၢ်လီၢ်ကဝီၤကိးညါပူၤ သုးမီၤစိရိၤအသုးဗျူဟာအခိၣ် သုးခိၣ်ဒိၣ်ခိၣ်ခံမ့ၢ်စိဒီး ပလဲအခိၣ်ဝ့မံအါ အဝဲသ့ၣ်တီခိၣ်ရိၣ်မဲဝဲဒီး AA ပှၤသုးဖိအတၢ်ဒုးအဆၢကတီၢ်န့ၣ် အဝဲသ့ၣ်ဂုာ်ကျဲးစၢး က့ၤဒုးဝဲစုာ်စုာ်အိၣ်ပသ့ၣ်ညါဘၣ်န့ၣ်လီၤ. ကၠ့ၣ်ကၠၣ် ဗျူဟာ သုးတၢ်လုၢ်ခိၣ်ဘၣ်တၢ်မၤန့ၢ်အီၤလၢ အ့ဖြ့လါထီၣ် 12 သီအနံၤဒီး သုးမီၤစိရိၤပှၤသုးဖိအစိၣ်သ့ၣ်တဖၣ် ဘၣ်တၢ်ထံၣ်န့ၢ်အီၤအါမးဒီး အပှၤသုးဖိအကဲတနီၤဒီးအဟံၣ်ဖိဃီဖိတနီၤဘၣ်တၢ်ဖီၣ်န့ၢ်အီၤအိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိအိၣ်န့ၣ် AA ပှၤသုးဖိသ့ၣ်တဖၣ်မၤန့ၢ်ဝဲဒၣ် ကျိချံဝၣ်သၣ်ဒီးကျိသ့ၣ်တဖၣ်အိၣ်အါမးန့ၣ်လီၤ. ရခၢၣ်လီၢ်ကဝီၤ အၣ်ကီၢ်ဆၣ် ဘူးသံတောင်ကီၢ်ဆၣ်လီၢ်ကဝီၤကိးညါပူၤ အ့ဖြ့လါထီၣ် 1 သီ 10 ဟါခီ 3 နၣ်ရံၣ် မံးနံး 40 ဆၢကတီၢ် အၣ်ကီၢ်ဆၣ် လိအသဝီအမုၢ်လီၤနုာ် သုးမီၤစိရိၤပှၤသုးဖိအဂၤ 50 အသုးကျိၤဒီး ရခၢၣ်အသုးမုၢ် AA ပှၤသုးဖိအကဆူး တၢ်ဒုးတံာ်တာ်မံးနံး 30 အိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးဆၢကတီၢ် သုးမီၤစိရိၤပှၤသုးဖိခးစဲၤလီၤတၢ်လၢကျိဖးဒိၣ် အသုးကဘီယူၤဟဲခးစဲၤလီၤတၢ်အိၣ်ဒီး တၢ်ဒုးတံာ်တာ်တယံာ်ဘၣ် ဘၣ်ဆၣ်သနာ်က့ တၢ်ဒုးဆူၣ်အိၣ်ဒီး သုးမီၤစိရိၤပှၤသုးဖိတခီပၤ ဘၣ်ဒိဘၣ်ထံးအသံအိၣ်အါမးအဃိ က့ၤဂုာ်ကွံာ်အသးလၢ နမခ သုးလီၢ်ကဝီၤ အၣ်တခီပၤအိၣ်ပသ့ၣ်ညါဘၣ်န့ၣ်လီၤ. အ့ဖြ့လါထီၣ် 11 သီ ဂီၤခီ 11 နၣ်ရံၣ် မံးနံး 20 ဆၢကတီၢ် အၣ်ကီၢ်ဆၣ် မ့ၢ်ဘီၣ်အသဝီ ဆၣ်ကဆီတခီပၤ မံၤတၢ် 1000 အယံၤတၢ်လီၢ်ကဝီၤ သုးမီၤစိရိၤပှၤသုးဖိဒီး ရခၢၣ်အသုးမုၢ် AA ပှၤသုးဖိအကဆူး တၢ်ဒုးကဲထီၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတံာ်တာ်တုၤလၢ အ့ဖြ့လါထီၣ် 11 သီ ဟါခီ 4 နၣ်ရံၣ်အဆၢကတီၢ်ဒီး တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိသံကွံာ်ယဲၢ်ဂၤ ဘၣ်ဒိဘၣ်ထံးအဂၤ 10 အိၣ်န့ၣ်လီၤ. အ့ဖြ့လါထီၣ်အသီ 10 ဟါခီ 6 နၣ်ရံၣ် 15 မံးနံးဆၢကတီၢ် မၢၣ်ဒီးကီၢ်ဆၣ် ကၣ်ဘ့ၣ်သၣ်စံၣ်အသဝီအမုၢ်ဟဲထီၣ် ဘူးသံတောင်ဒီး မၢၣ်ဒီးသိလ့ၣ်ကျဲမုၢ်ခိၣ်အဖီခိၣ် သုးမီၤစိရိၤပှၤသုးဖိဒီး ရခၢၣ်အသုးမုၢ် AA ပှၤသုးဖိအကဆူး တၢ်ဒုးတံာ်တာ် 1 နၣ်ရံၣ်ဒီး တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိသံကွံာ်ဃုဂၤ ဘၣ်ဒိဘၣ်ထံးဃိးဂၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢပကိကီၢ်ဒိၣ် ယရၢ်ၡ့ကီၢ်ဆၣ် အ့ဖြ့လါထီၣ် 7 သီ မုၢ်နၤခီ 9 နၣ်ရံၣ် 12 မံးနံးဆၢကတီၢ် နီၣ်ဂံၢ် 6 သကြားစက်အကပၤ အ့ပလဲအသဝီ တၢ်အဖီခိၣ် သုးမီၤစိရိၤအပှၤသုးဖိဒီးအပလဲဟးဆှဲးတၢ်အဆၢကတီၢ်န့ၣ် သးနါမဲလးကအရ့ဒိၣ် UG အပှၤသုးဖိအတၢ်ခီအခိၣ်အတၢ်ယူၤအီၤလၢမ့ၣ်ပိၢ်အဃိ သုးမီၤစိရိၤပှၤသုးဖိသံကွံာ်ယဲၢ်ဂၤ ဘၣ်ဒိဘၣ်ထံးနးနးတဂၤအိၣ်ပသ့ၣ်ညါဘၣ်န့ၣ်လီၤ. ဘၣ်ဒိဘၣ်ထံးတဂၤန့ၣ် ဘၣ်တၢ်ဆှၢအီၤလၢတီအူတၢ်ဆါဟံၣ်အဆၢကတီၢ် လၢကျဲတၢ်လီၢ်ကဝီၤသံကွံာ်အိၣ်န့ၣ်လီၤ. အ့ဖြ့လါထီၣ် 9 သီ ဂီၤခီ 8 နၣ်ရံၣ်ဆၢကတီၢ် ယရၢ်ၡ့ကီၢ်ဆၣ် နီၣ်ဂံၢ် 6 သကြားစက် ပလဲတၢ်လီၢ်ကဝီၤအလီၢ်လံၤ အကထွဲထီၣ်အမဲာ်ညါ သုးမီၤစိရိၤအပှၤသုးဖိခီၣ်ဃုာ်တၢ်န့ၣ် သးနါမဲလးကအရ့ဒိၣ် လီၢ်ကဝီၤ UG အပှၤသုးဖိအတၢ်ယူၤအီၤလၢမ့ၣ်ပိၢ်အသီတဝီဒီး သုးမီၤစိရိၤပလဲသံကွံာ်သၢဂၤ အပှၤသုးဖိသံကွံာ်ယဲၢ်ဂၤ ခဲလၢာ်ခဲဆ့ဃိးဂၤဒီး ဘၣ်ဒိဘၣ်ထံးသၢဂၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ အ့ၣ်ယၣ်ဝတံၣ်ကီၢ်ဒိၣ် ကၠိဘျီကီၢ်ဆၣ် သးစၢ်ကဘၣ်ဝးနုာ်လၢသုးအဂီၢ် မဲၢ်ကြၢးသဝီအဖုကရၢ သဝီသးပှၢ်ဖိဆါန့ၣ် အဝဲထၢန့ၢ်ဝဲ စရီသ့ၣ်တဖၣ်အဃိ အ့ဖြ့လါထီၣ် 12 သီ ဟါခီ 6 နၣ်ရံၣ် မံးနံး 30 ဆၢကတီၢ် ဘၣ်တၢ်လဲၤခးသံကွံာ်အီၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် တနီသရံၣ်ကီၢ်ဆၣ် အ့ဖြ့လါထီၣ် 13 သီ ဂီၤခီ 7 နၣ်ရံၣ် မံးနံး 30 ဆၢကတီၢ် တနီသရံၣ်ကီၢ်ဆၣ်တခီပၤဒီး ကလဲၤထီၣ်ဝဲလၢ မၠဲၣ်ကီၢ်ဆၣ်တခီပၤ သုးမီၤစိရိၤပှၤသုးဖိ အသုးသိလ့ၣ်သ့ၣ်တဖၣ်အဂီၢ်န့ၣ် ကခီန့ၢ်ဝဲကျဲတၢ်ဘံၣ်တၢ်ဘၢ သုးမီၤစိရိၤပှၤသုးဖိသ့ၣ်တဖၣ် ဖဲဘါလမိၢ်အသဝီဒီး ညၣ်ဘ့ၣ်ကီၢ်အသဝီအကဆူးကျဲတၢ်လီၢ်ကဝီၤ PDF ပှၤသုးဖိသ့ၣ်တဖၣ်အတၢ်ယူၤအီၤလၢမ့ၣ်ပိၢ်အဃိ သုးမီၤစိရိၤပှၤသုးဖိအသုးခိၣ်တဂၤဒီး အပှၤသုးဖိတဂၤသံကွံာ်အိၣ်ပသ့ၣ်ညါဘၣ်န့ၣ်လီၤ. တကးဒံးဘၣ် ဂီၤခီ 8 နၣ်ရံၣ် မံးနံး 20 ဆၢကတီၢ် တနီသရံၣ်ကီၢ်ဆၣ် ဘါလမိၢ်အသဝီတခီပၤ ဟဲထီၣ်သုးမီၤစိရိၤပှၤသုးဖိအသုးသိလ့ၣ်သၢစိန့ၣ် ခံဝီတဝီဘၣ်တၢ်ယူၤအီၤလၢမ့ၣ်ပိၢ်အဃိ သုးမီၤစိရိၤပှၤသုးဖိဘၣ်ဒိဘၣ်ထံးအသံန့ၣ် ဘၣ်တၢ်ဟူသ့ၣ်ညါအဖၢမုၢ်အိၣ်ပသ့ၣ်ညါဘၣ်န့ၣ်လီၤ. ဘၣ်တၢ်ယူၤအီၤလၢမ့ၣ်ပိၢ်အဃိ သုးမီၤစိရိၤပှၤသုးဖိသ့ၣ်တဖၣ် ခးဝံၤဝီဒၣ်လၢကျိဖးဒိၣ်သ့ၣ်တဖၣ်ဘၣ်ဆၣ်သနာ်က့ PDF ပှၤသုးဖိတခီပၤ တၢ်ဘၣ်ဒိဘၣ်ထံးတအိၣ်ဂုာ်ကွံာ်အသးန့ၣ်န့ၣ်လီၤ. တၢ်ဒုးတဘျီအံၤ တနီသရံၣ်ကီၢ်ဆၣ် ပကဖ အပှၤသုးဖိ တီဘိကၠံအဖုကရၢအပှၤသုးဖိ ပလီကီၢ်ဆၣ် ပကဖ အပှၤသုးဖိ ပာ်ဖှိၣ်လီၤအသးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. ဖဲတနီသရံၣ်ကီၢ်ဒိၣ် လါလိာ်ကီၢ်ဆၣ် ပျ့ထ့ၣ်အသဝီ အ့ဖြ့လါထီၣ် 12 သီအနံၤ သုးမီၤစိရိၤပှၤသုးဖိသ့ၣ်တဖၣ်အဂီၢ် ရှဲန့ၢ်ဝဲတၢ်ကစီၣ်အမံၤမ့ၢ် ကံၣ်လ့န့ၣ် လါလိာ် PDF ပှၤသုးဖိသ့ၣ်တဖၣ် အတၢ်လဲၤဃုအီၤလၢဟံၣ် အတၢ်ကဖီၣ်အဆၢကတီၢ် အဝဲန့ၣ် အိၣ်ဝဲလၢ ထီၣ်ကပိာ် တၢ်လီၢ်ကဝီၤအကိးညါပူၤ သူဝဲဒၣ်တဘျုးဝၤကသံၣ်ဖီၣ်အဆၢကတီၢ် PDF ဖိသပှၢ်သုးဖိသ့ၣ်တဖၣ် ဟဲတုၤဒီးအဝဲထီၣ်တဃ့ၢ်ဝဲလၢ ဟံၣ်အလီၢ်ခံပှၢ်အကိးညါပူၤဒီး PDF ပှၤသုးဖိသ့ၣ်တဖၣ်အတၢ်ခးပျံၤခးဖုးအီၤအဆၢကတီၢ်န့ၣ် ကျိချံဘၣ်ဒိသံကွံာ်အိၣ်ပသ့ၣ်ညါဘၣ်န့ၣ်လီၤ. စံၣ်လ့အိၣ်ဝဲ အတၢ်လီၢ်ကဝီၤန့ၣ် PDF ပှၤသုးဖိသ့ၣ်တဖၣ် လဲၤဃုဝဲအဆၢကတီၢ်ထံၣ်ဝဲကသံၣ်မူၤဘှီးသ့ၣ်တဖၣ်ဒီး ဘၣ်ဃးတၢ်ပီးတၢ်လီသ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. စံၣ်လ့န့ၣ် အဝဲမၤတၢ်လၢမံသးတခီပၤဒီး အဝဲန့ၣ်ဟ့ၣ်တၢ်ကစီၣ်လၢသုးမီၤစိရိၤပှၤသုးဖိအိၣ် ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ်အယၤရီၣ်ကီၢ်ဆၣ်သဝီသ့ၣ်တဖၣ်အကိးညါပူၤ သုးမီၤစိရိၤပှၤသုးဖိသ့ၣ်တဖၣ်လၢမုၢ်ဆါအ့ဖြ့လါထီၣ် 13 သီဂီၤခီအဆၢကတီၢ် ပီၣ်ကိအသဝီ စံးသးအသဝီ မကၠ့စူၣ်အသဝီအသုးကျိၤဝၤနုာ် ခးဝ့ၤဝီၤဒၣ်လၢကျိဖးဒိၣ်ဒီး ဟံၣ်သ့ၣ်တဖၣ်ဒွဲၣ်အူကွံာ်ဝဲလၢမ့ၣ်အူအဃိ ဒူဖိသဝီဖိအကထိလၢအဘျဲၣ် ဘၣ်ဃ့ၢ်မှံဟးဖျိးအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ မါဒလ့ကီၢ်ဒိၣ် ကၠီၣ်စဲၣ်ကီၢ်ဆၣ် ကၠံအ့ၣ်အသဝီကိးညါပူၤ အ့ဖြ့လါထီၣ် 11 သီ ဟါ မုၢ်နၤခီ 7 နၣ်ရံၣ်ဆၢကတီၢ် သဝီသးပှၢ်အသး 65 နံၣ် ခ့ၣ်အၣ်ဒီးအမါန့ၣ် ဘၣ်ဃးလၢသးစၢ်ကဘၣ်ဝၤနုာ်လၢသုးန့ၣ် အဝဲထဲဝဲဒၣ်စရီ ထံထံဆးဆးဒီး လီၢ်ကဝီၤဝးအီၣ်တၢ်ဖိသ့ၣ်တဖၣ်အဂီၢ် အဝဲန့ၣ်ကတိၤတၢ်ဆူၣ်အဃိ PDF ပှၤသုးဖိအဖုကရၢတဖု အတၢ်လဲၤခးသံကွံာ်အီၤ ဒီးမိၢ်အခံဂၤစလဲၣ်အိၣ်ပသ့ၣ်ညါဘၣ်န့ၣ်လီၤ. ကီၢ်ပယီၤဒီတဘ့ၣ် အ့ဖြ့လါထီၣ် 12 သီအနံၤ သုးမီၤစိရိၤပှၤသုးဖိဖီၣ်လီၤဆူသံအိၣ် 26 ဂၤ ဘၣ်တၢ်ဖီၣ်န့ၢ်အီၤကဲအိၣ် 58 ဂၤဒီး ဝၤနုာ်တၢ်ကပီၤတဂၤအိၣ်န့ၣ်လီၤ. တၢ်ကစီၣ်မ့ၢ်တၢ်အံၤလီၤ. တၢ်ဘျုး.